ထံန့ၣ် ထံပှဲၤညါဒီး တၢ်ဂၤစဲးဂၤစဲးကိးဂၤဒဲးလီၤ. တၢ်ဆၢတၢ်ခံလၢသးန့ၣ် ဘၣ်ဂၤဝံကျိထံဒီဘိၣ်ဒီဘိၣ်ဒံး. အပိာ်ကဒုမးတဲခါလၢ ပကလၢပခိၣ်ဆၢနီၤ ဒါရယူလာလေ ဒါရောကွာ အဲ့ဒီမှာရတဲ့ပုံစံ ဖီဒါဖီဒါလေး ဖီဒါလေး ဖီဒါ မမ့ မမ့ ဒူမီတလ ဒူမီတလ လူကြီးမလဲ သူမီး သူမီး သူတို့ရပဲ သူမီးတလ သူတို့လက်နဲ့တိုက်ရ ကျိလၢန့ၣ် ပှၢ်န့ၣ်လၢန့ၢ်ဘၣ်လီၤ န့ၢ်ဒီးဃဲၤမနၤန့ၣ် ပှၤ ယပဲတြီဟဲတုၤလၢပှၤကျါယဲနၤ အဝဲနုာ်လၢပှၤကျါယဲနၤ ပှၤတၢ်ဘျုးတၢ်ဘျုး အဝဲနုာ်လၢပှၤကျါန့ၣ်နီၤ ဝၤလံၤယဲစခါနီၤ အဝဲအံၤနီၤ မ့ၢ်လၢပဘၣ်သးလဲၤမၤန့ၢ်အီၤဘၣ် တၢ်မ့ၢ်အဝဲမၤပာ်ပှၤယံာ်လံဒီး အဝဲဖီၣ်ပပှၤပာ်တီၢ်ပှၤ ပှၤဟ့ၣ်အီၣ်မ့ၤဘျဲဘျဲဘျဲ မၤနးမၤကျံၤပှၤအါတလၢဒီး ပလဲၤဟံးက့ၤပပှၤလီၤ. အဝဲအိၣ်ဘၣ်လၢ ပှၤကျါဟီဒီး ပကဘၣ်မၤန့ၢ်ဃုာ်အီၤခဲလၢာ်လီၤ. ဘယ်နှစ်နှစ်ရ သုံးနှစ်ပဲလား လေးနှစ်မဟုတ်လား ဟဲက့ၤကဒါဒီးလၢတခိၣ်ဒီးလံနဝဲ ဘၣ် ဝဲ အောင်ဖြိုးပါပါ န့ၣ်ဒီးဖုတံၢ်လံၤကွံာ်လၢတခိၣ်ဒီး ကျိယၤမ့ၢ်ခးယၤလၢသ့ၣ်ညါ ကျိဝ့ၢ်ပူၤဝဲ ကျိယၤ ကၠီခိၣ် ကျိဝ့ၢ်ပူၤ ဘၣ်အိၣ်ခိးတၢ်လၢဟံၣ်လၢဃီလီၤ. နခးအီၣ်ပယီၤသ့ဝဲလၢကျိဟါအံၤ ရှစ်ခြောက်လက် သုံး ခြောက် ရှစ်ခြောက်လက် ဒူတလက် ဒူတလက် ဝံၤဒီးဟိမးယဲ မၤလၢကျိဖုၣ်ခါ ကျိရ့ၣ် ကျိနီၢ်ကီဝဲ ကျိလိာ်ကွဲမ့ၢ်ဝဲ အဖိတဲနဲခါအံၤ ကျိလိာ်ကွဲ ကျိလိာ်ကွဲန့ၣ် ခးနၤသီၣ်ဖးဖးယဲလီၤ. ကျိလၢခးဝဲသီၣ်ဖးဖးန့ၣ်ကလီန့ၣ် အိၣ်ဘၣ်ဒီးပှဲၤလီၤဒီး ပှဲၤလီၤနီၤ တၢ်ဘျုးလီၤ.